အဆိန့ၣ်စံးဘျုးဘၣ်ကစၢ်ယွၤ မ်ကစၢ်အမံၤကဒိးဘၣ်တၢ်လၤကပီၤတက့ၢ်. ဒီပုၢ်ဝဲၢ်, ယဆၢဂ့ၤသုလၢကစၢ်ယ့ၣ်ၡူးခရံာ်အမံၤ, မ်သုကဘၣ်အမုာ်တက့ၢ်. ဒီပုၢ်ဝဲၢ်, တနံၤညါအံၤသးခုဒိၣ်မး လၢန့ၢ်ဘၣ်ဒံးတၢ်ဆၢကတီၢ် လၢကစၢ်ယွၤပာ်မူဒံးယၤ, လၢကစၢ်ယွၤပာ်မူဒံးနၤ, ကစၢ်ယွၤဟ့ၣ်ပှၤတၢ်ဆၢကတီၢ်, ကစၢ်ယွၤဟ့ၣ်ပှၤတၢ်ခွဲးတၢ်ယာ် ပတဘၣ်ပှ့ၤလၢစ့ဘၣ်, ပန့ၢ်ဘၣ်ခီလီၤလီၤ. ပစံးထီၣ်ပတြၢၤကစၢ်ယွၤ, ပတဘၣ်ပှ့ၤစံးထီၣ်ပတြၢၤဘၣ်, ပန့ၢ်ဘၣ်တၢ်ခွဲးတၢ်ယာ်ခီလီၤလီၤလီၤ. ပဖးကစၢ်ယွၤကလုၢ်ကထါ ပဖးဘၣ်ခီလီၤလီၤလီၤ, ပတဘၣ်ပှ့ၤဘၣ်. ပအိၣ်ဒီးတၢ်ခွဲးတၢ်ယာ်, ကစၢ်ယွၤဟ့ၣ်ပှၤမုၢ်နံၤ အသီတနံၤ, မုၢ်နံၤလၢပဘူးထီၣ်ဒီးကစၢ်ယ့ၣ်ၡူးခရံာ်တၢ်ဟဲက့ၤကိးပှၤအသီတနံၤ, ပဘၣ်စံးဘျုးကစၢ်ယွၤ, ပမူဘၣ်ဒံးလၢပှၤမူအကျါဒံး. တနံၤဒီးတနံၤန့ၣ် ပှၤအသံဝဲဒၣ်ဒီဒူၣ်ပဂံၢ်တဘၣ်ဘၣ်. ဘၣ်ဆၣ်လၢပှၤအသံအကျါန့ၣ် ပတပာ်ဘၣ်. ကစၢ်ယွၤဂံၢ်ဒီးပှၤလၢပှၤမူအကျါ, လၢပှၤဟးဃ့အီၣ်တၢ်လၢကျဲကပၤအကျါန့ၣ်, ကစၢ်ယွၤတပာ်ပှၤဖဲန့ၣ်ဘၣ်. ကစၢ်ယွၤပာ်ပှၤလၢဟံၣ်ပူၤ, ကစၢ်ယွၤဟ့ၣ်ပှၤဒီး ပဟံၣ်ဖိဃီဖိ, ကစၢ်ယွၤဟ့ၣ်ပှၤဒီးတၢ်အီၣ်တၢ်အီ, ကစၢ်ယွၤဟ့ၣ်ပှၤဒီးကါ, ဒီးပတၢ်အိၣ်တၢ်ဆိးလီၢ် ပမံဘၣ်မုာ်မုာ် ပအီၣ်ဘၣ်ဝံၣ်ဝံၣ်, ပန့ၢ်ဘၣ်တၢ်ခွဲးတၢ်ယာ်တၢ်ဆၢကတီၢ်လၢပစံးထီၣ်ပတြၢၤကစၢ်ယွၤ ဒီပုၢ်ဝဲၢ်. စံးဘျုးဘၣ်ကစၢ်ယွၤဒိၣ်မး, ကစၢ်ယွၤဟ့ၣ်ပှၤတၢ်အါမး ပဂံၢ်ထီၣ်ဒွးထီၣ်က့ၤတလၢာ်ဘၣ်. ထဲတမံၤလၢပဘၣ်ဟ့ၣ်ဆၢကစၢ်ယွၤလၢ ပဘၣ်တဲဖျါထီၣ်ကစၢ်ယွၤတၢ်မၤဂ့ၤမၤဝါ ဒီးစံးဘျုးက့ၤကစၢ်ယွၤအတၢ်ဆိၣ်ဂ့ၤလၢတနံၤတနံၤ, ကစၢ်ယွၤအဘျုးအဖှိၣ်န့ၣ် အိၣ်ဝဲကိးနံၤဒဲးလီၤ. လၢနၤဒီးယၤအဂီၢ်န့ၣ် တလီၤသးနီတဘျီဘၣ်. ဒီပုၢ်ဝဲၢ် တနံၤညါအံၤ ယအဲၣ်ဒိးဟဲဟ့ၣ်ဂံၢ်ဟ့ၣ်ဘါနၤလၢကစၢ်ယွၤကလုၢ်ကထါတဆၢ, ပကကွၢ်ဖဲ 2 ကရံၣ်သူးအဆၢဒိၣ် 5 အဆၢဖိ 10 န့ၣ်, 2 ကရံၣ်သူးအဆၢဒိၣ် 5 အဆၢဖိ 10 န့ၣ် တဲဒၣ်လၢ, အဂ့ၢ်ဒ်အံၤ, ပဘၣ်အိၣ်ဖျါလၢခရံာ်စံယီၣ်ဒၣ်အလီၢ်ပစိာ်အမဲာ်ညါခဲလၢာ်, ဒ်သိးပဒိးတၢ်ဂ့ၤမ့ၢ်ဂ့ၤ, တၢ်အၢမ့ၢ်ဂ့ၤ, ဒ်ပမၤတၢ်လၢနီၢ်ခိအသိးန့ၣ်လီၤ. ကယဲၢ်မ့ၢ်ကစၢ်ယွၤအစုတၢ်ဘၣ်တ့, ကယဲၢ်မ့ၢ်ဟီၣ်ခိၣ်ဖိခဲလၢာ်န့ၣ် အနာ်ကစၢ်ယ့ၣ်ၡူးခရံာ်ဂ့ၤ, အတနာ်ကစၢ်ယ့ၣ်ၡူးခရံာ်ဂ့ၤ, အဘါမတၤလဲၣ်, အဘါသ့ၣ်, အဘါဖီ, အဘါဝၣ်, တၢ်လၢအနာ်ဝဲသ့ၣ်တဖၣ်န့ၣ် နဘါကစၢ်ယွၤဂ့ၤ, ပှၤခဲလၢာ်လၢကစၢ်ယွၤတ့လီၤလၢဟီၣ်ခိၣ်ချၢန့ၣ် ကဘၣ်အိၣ်ဖျါလၢကစၢ်ယ့ၣ်ၡူးခရံာ် စံယီၣ်ဒၣ်အလီၢ်ပစိာ်မဲာ်ညါခဲလၢာ်လီၤ. နမၤတၢ်ဂ့ၤမ့ၢ်ဂ့ၤ, နမၤတၢ်အၢမ့ၢ်ဂ့ၤ, နကဘၣ်အိၣ်ဖျါလၢကစၢ်ယ့ၣ်ၡူးခရံာ်အစံယီၣ်ဒၣ်လီၢ်ပစိာ်မဲာ်ညါခဲလၢာ်လီၤ. ဒီပုၢ်ဝဲၢ်, နၤဒီးယၤဒီး ပမ့ၢ်ပှၤမၤကမၣ်တၢ်ဖိလီၤ. ဘၣ်ဆၣ်န့ၣ် ကစၢ်ယ့ၣ်ၡူးခရံာ်တဲဒၣ်, ယဟဲက့ၤကိးပှၤတၢ်ဒဲးဘးဖိလၢအပီၢ်ယၢ်လီၤက့ၤသးလီၤ. တမ့ၢ်ယဟဲက့ၤကိးက့ၤပှၤအတီအလိၤဘၣ်. နမ့ၢ်ပီၢ်ယၢ်လီၤက့ၤနသး ဟဲက့ၤဆူကစၢ်ယ့ၣ်ၡူးခရံာ်အအိၣ်န့ၣ်, နတၢ်ဆၢကတီၢ်အိၣ်ဒံး နတစဲးခံဒံးဘၣ်. ပှၤခဲလၢာ်န့ၣ် ပှၤမၤတၢ်ဂ့ၤအိၣ်ဟီၣ်ခိၣ်ချၢဂ့ၤ, မၤတၢ်ဂ့ၤကတုၤလၢတၢ်အုၣ်က့ၤခီၣ်က့ၤတန့ၢ်ဘၣ်. ပှၤမၤတၢ်အၢအိၣ်, တၢ်အၢအိၣ်ဒီးတၢ်ဂ့ၤအိၣ်လီၤ. ဘၣ်ဆၣ်န့ၣ်ခဲလၢာ်န့ၣ် ကဘၣ်က့ၤအိၣ်ဖျါလၢကစၢ်ယ့ၣ်ၡူးခရံာ်အစံယီၣ်ဒၣ်လီၢ်ပစိာ်မဲာ်ညါခဲလၢာ် ဒ်သိးပအိၣ်မူန့ၣ် ပမၤတၢ်လၢနီၢ်ခိန့ၣ်, ပအိၣ်မူန့ၣ်ပမၤမတၤလဲၣ်, ပမၤတၢ်လၢကစၢ်ယွၤအဂီၢ်ဧါ, ပအိၣ်မူန့ၣ်ပမၤတၢ်လၢပကစၢ်အဂီၢ်ဧါ, ပှၤတနီၤနီၤဒီးမၤတၢ်လၢကစၢ်ယွၤအဂီၢ်, မၤကစၢ်ယွၤတၢ်ဖံးတၢ်မၤ ဟ့ၣ်လီၤသး, တနီၤနီၤလၢတၢ်အိၣ်ဖှိၣ်ပူၤ ဟ့ၣ်လီၤသးလၢကစၢ်ယွၤအဂီၢ်, တနီၤနီၤန့ၣ်မၤဂ့ၤမး, တနီၤနီၤန့ၣ်သံတ့ၢ်လံ, ပှၤမၤကစၢ်ယွၤတၢ်မၤန့ၣ် သံတ့ၢ်လံအိၣ်တနီၤ, အမူဒံးအိၣ်တနီၤ, တနီၤနီၤန့ၣ် ပီစးထီၣ်မၤဒံးအသီသီအိၣ်တနီၤ, တနီၤနီၤန့ၣ် အဲၣ်ဒိးမၤကစၢ်ယွၤတၢ်မၤ, ဒီးအတၢ်ဆၢကတီၢ် အတၢ်ခွဲးတၢ်ယာ် တအိၣ်စ့ၢ်ကီးဘၣ်. တနီၤနီၤန့ၣ် အဲၣ်ဒိးဖးကစၢ်ယွၤကလုၢ်ကထါ, ဒီးတဖးဘၣ်ဘၣ်. တနီၤနီၤအဲၣ်ဒိးဒိကနၣ်ကစၢ်ယွၤကလုၢ်ကထါ, အဲၣ်ဒိးမၤလိကစၢ်ယွၤကလုၢ်ကထါ, တၢ်ခွဲးတၢ်ယာ်တအိၣ်ဘၣ်. တနီၤနီၤန့ၣ် အဲၣ်ဒိးစံးထီၣ်ပတြၢၤကစၢ်ယွၤ, အဲၣ်ဒိးဘူၣ်ထီၣ်ဘါထီၣ်ကစၢ်ယွၤလၢတၢ်သဘျ့တၢ်လီၢ်တၢ်ကျဲတအိၣ်ဘၣ်. တနီၤနီၤဘူၣ်ထီၣ်ဘါထီၣ်ကစၢ်ယွၤဒီးဘၣ်ပျံၤတၢ်လၢပှၤလူၤမၤသံအအိၣ်တနီၤဒီး ပဒီပုၢ်ဝဲၢ်ကီးလးသူသ့ၣ်တဖၣ်န့ၣ် အဝဲသ့ၣ်န့ၣ် အဲၣ်ဒိးစံးထီၣ်ပတြၢၤကစၢ်ယွၤအအိၣ်, အဲၣ်ဒိးမၤလၤကပီၤကစၢ်ယွၤ ဘၣ်ပျံၤဘၣ်ဖုးတၢ်, ဘၣ်ဆၣ်ပှၤသ့ၣ်တဖၣ်န့ၣ် ပဘၣ်ဃ့ဘါထုကဖၣ်လၢအဝဲသ့ၣ်အဂီၢ်, ပှၤခဲလၢာ်န့ၣ် ကဘၣ်အိၣ်ဖျါလၢခရံာ်စံယီၣ်ဒၣ်လီၤစိၤမဲာ်ညါလီၤ. ဒီပုၢ်ဝဲၢ်ဖဲပအိၣ်မူလၢဟီၣ်ခိၣ်ချၢအံၤ, ပမၤမတၤဒ်လဲၣ်, ပမၤတၢ်ဂ့ၤဧါ, ပမၤတၢ်အၢဧါ, ပကဘၣ်အိၣ်ဖျါလၢခရံာ်စံယီၣ်ဒၣ်လီၤစိၤမဲာ်ညါလီၤ. ကစၢ်ယ့ၣ်ၡူးခရံာ်မ့ၢ်ပှၤလၢအစံၣ်ညီၣ်တၢ်လီၤ. ဟီၣ်ခိၣ်ချၢအံၤဃံန့ၣ် ပှၤစံၣ်ညီၣ်ပှၤတသ့နီတဂၤဘၣ်. ပှၤလၢအကစံၣ်ညီၣ်ပှၤန့ၣ် မ့ၢ်ဒၣ်ကစၢ်ယ့ၣ်ၡူးခရံာ်လီၤ. ဒီပုၢ်ဝဲၢ် ကစၢ်ယ့ၣ်ၡူးခရံာ်ပှ့ၤနၤလၢအသွံၣ်စီဆှံ, အသွံၣ်စီဆှံဘါယွၤလီၤလၢကရၢန့ၣ် ဒီခိၣ်န့ၣ် မ့ၢ်ဝဲလၢနဂီၢ်ဒီးယဂီၢ်လီၤ. ပှၤလၢနာ်အီၤန့ၣ် ကန့ၢ်ဘၣ်တၢ်မူထူယိာ်, ပှၤလၢအနာ်ကစၢ်ယ့ၣ်ၡူးခရံာ်န့ၣ် ကက့ၤအိၣ်ဘၣ်လၢမူခိၣ်လီၤ. ကစၢ်ယ့ၣ်ၡူးခရံာ်အၢၣ်လီၤအီလီၤဝဲလၢထးခိၣ်လီၤ. အဝဲန့ၣ်ကစၢ်ယ့ၣ်ၡူးခရံာ်တဲဒၣ်, ယဲဒၣ်အံၤယမ့ၢ်ကျဲ, တၢ်မ့ၢ်တၢ်တီဒီးတၢ်မူလီၤ. မ့တမ့ၢ်ဘၣ်ယၤဒီး ပှၤတဟဲဘၣ်ဆူပၢ်အိၣ်နီတဂၤဘၣ်. ဒီပုၢ်ဝဲၢ်, လံာ်စီဆှံတဲလၢတၢ်မ့ၢ်တၢ်တီလီၤ. ပဘၣ်အိၣ်ဖျါလၢခရံာ်စံၣ်ညီၣ်တၢ်လီၢ်, ပစိာ်အမဲာ်ညါခဲလၢာ် ဒ်သိးပဒိးတၢ်ဂ့ၤမ့ၢ်ဂ့ၤ, ပမၤတၢ်အၢမ့ၢ်ဂ့ၤ, ဒ်ပမၤတၢ်လၢနီၢ်ခိအသိးလီၤ. ပနီၢ်ခိ ဒုးပလုၢ်အီၣ်ပသးသမူ, ပလုၢ်အီၣ်ပသးသမူဒီးပမၤတၢ်လၢကစၢ်ယွၤအဂီၢ်သ့စ့ၢ်ကီးလီၤ. ဒီပုၢ်ဝဲၢ် ဖဲပအိၣ်မူအခါန့ၣ် တဲဖျါထီၣ်ကစၢ်ယွၤတၢ်မၤဂ့ၤမၤဝါ, မၤတၢ်လၢယွၤလၤကပီၤအဂီၢ် တသ့ဖဲသ့, ယအဲၣ်ဒိးဟ့ၣ်ကူၣ်နၤတၢ်လၢအညီန့ၣ်, မၤလၤကပီၤကစၢ်ယွၤန့ၣ်အခီပညီဒီး ဖဲနဖးလံာ်စီဆှံတဘျီလၢ်လၢ်ဒီး လံာ်စီဆှံအဆၢန့ၣ် နဆဲးလီၤလၢန Facebook ပူၤန့ၣ် အဝဲန့ၣ်မ့ၢ်နမၤလၤကပီၤကစၢ်ယွၤလီၤ. ပထံၣ်ဘၣ်ဒီပုၢ်ဝဲၢ်တနီၤနီၤန့ၣ် ဆဲးလီၤကစၢ်ယွၤကလုၢ်ကထါလၢ Facebook ပှၤလၢအဖးဘၣ်သ့ၣ်တဖၣ်ဒီးသးကပီၤဒီး တၢ်လၢကစၢ်ယွၤကလုၢ်ကထါန့ၣ် နမ့ၢ်ဖးန့ၣ်မၤဂ့ၤထီၣ်နၤ, နမ့ၢ်ဖးန့ၣ်အမၤခုထီၣ်နၤ လံာ်စီဆှံတဲဒၣ်. အဃိန့ၣ် နဆဲးကစၢ်ယွၤကလုၢ်ကထါလၢ န Facebook ပူၤန့ၣ်သ့ဝဲလီၤ. ဒီပုၢ်ဝဲၢ် တၢ်ဆၢကတီၢ်အိၣ် လၢပမၤတၢ်လၢကစၢ်ယွၤအဂီၢ် တၢ်ဆၢကတီၢ်အိၣ် လၢတၢ်အိၣ်ဖှိၣ်ပူၤ တဘျီတခီၣ်မၤတသ့ဘၣ်, ဘၣ်ဆၣ်လၢဟံၣ်ပူၤန့ၣ်မၤသ့နီၤ. ဘါထုကဖၣ်န့ၢ်တၢ်အိၣ်ဖှိၣ်အဂီၢ်, ဘါထုကဖၣ်န့ၢ်ပှၤလၢအစိာ်တၢ်သးခုကစီၣ်အဂီၢ်, ဘါထုကဖၣ်န့ၢ်ပှၤစီဆှံအဂီၢ်, ဘါထုကဖၣ်န့ၢ်ဝ့ၢ်ယရူၤၡလ့ၣ်အဂီၢ်, ဘါထုကဖၣ်လၢဟီၣ်ခိၣ်တဘ့ၣ်ကအိၣ်ဒီးတၢ်မုာ်တၢ်ခုၣ်, ဒီးဘါထုကဖၣ်လၢနဟံၣ်ဖိဃီဖိကအိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိး. တဘျီတခီၣ်န့ၣ် ပသးလီၤဘှံး ပအိၣ်မူပကဲပှၤကညီန့ၣ် ပကွၢ်ဆၢၣ်မဲာ်တၢ်တဘျီတခီၣ်န့ၣ် ပသးလီၤဘှံး တၢ်ပနီၢ်ခိန့ၣ် တၢ်ဖံးတၢ်ညၣ်န့ၣ်လီၤဘှံးသ့အဃိန့ၣ် ဒီပုၢ်ဝဲၢ် ဖဲနအိၣ်မူဆၢကတီၢ်န့ၣ် တၢ်ဆၢကတီၢ်အိၣ်ဝဲလၢနကမၤလၤကပီၤကစၢ်ယွၤ, ကစၢ်ယွၤပာ်မူနၤန့ၣ် ကစၢ်ယွၤအိၣ်ဒီးတၢ်တိာ်လၢနဂီၢ်ဖးဒိၣ်ညါ. ဒီပုၢ်ဝဲၢ် တနံၤညါအံၤ တၢ်ဟ့ၣ်ဂံၢ်ဟ့ၣ်ဘါ န့ၣ်မ့ၢ်ဝဲဒၣ် ပဘၣ်အိၣ်ဖျါလၢခရံာ်စံၣ်ညီၣ်တၢ်လီၢ်စိမဲာ်ညါ ခဲလၢာ် ဒ်သိးပဒိးတၢ်ဂ့ၤမ့ၢ်ဂ့ၤ တၢ်အၢမ့ၢ်ဂ့ၤ ဒ်သိးပမၤတၢ်လၢနီၢ်ခိန့ၣ်လီၤ. ဒီပုၢ်ဝဲၢ် 1 ကရံၣ်သူး ဆၢဒိၣ် 6 ဆၢဖိ 20 န့ၣ် အဂ့ၢ်ဒ်အံၤ, တၢ်ပှ့ၤက့ၤသုလၢအပှ့ၤလီၤ. မၤသးဒ်န့ၣ်ဒီး မၤလၤကပီၤယွၤလၢသုနီၢ်ခိနီၢ်ကစၢ်တက့ၢ်. ဖဲပအိၣ်မူတခါ ပကမၤလၤကပီၤသကိးကစၢ်ယွၤနီၤ, တဂၤလၢပလီၢ်သကျဲ, တဂၤလၢပသနၢၣ်ဒၣ်ဝဲ, ပတဂ့ၤန့ၢ်လိာ်ပသးနီတဂၤဘၣ်. ကစၢ်ယွၤန့ၣ် တအဲၣ်ဒိးဆံးအါဆှါတၢ်ဘၣ်. ကစၢ်ယွၤန့ၣ်အဲၣ်တၢ်ဒ်သိးသိးလီၤ. ဒီပုၢ်ဝဲၢ် ယတၢ်ဟ့ၣ်ဂံၢ်ဘါတနံၤညါအံၤ ယနာ်လၢနကဒိးန့ၢ်တၢ်တမံၤ, မ်ကစၢ်ယွၤကဆိၣ်ဂ့ၤသုနၢ်ကုလၢအကနၣ်တၢ်ကိးခီဒဲး, မ်ကစၢ်ယွၤကဆိၣ်ဂ့ၤသုသးလၢအကနၣ်တၢ်ကိးဖျၢၣ်ဒဲး. ယတဲဒၣ် ယတထံၣ်သုဘၣ်, ယဆိၣ်ဂ့ၤသုလၢကစၢ်ယ့ၣ်ၡူးခရံာ်အမံၤ. မ်ယွၤကဆိၣ်ဂ့ၤက့ၤအကလုၢ်ကထါ, ဒီးဆိၣ်ဂ့ၤက့ၤနဟံၣ်ဖိဃီဖိဒီး ဆိၣ်ဂ့ၤက့ၤယဟံၣ်ဖိဃီဖိတက့ၢ်. အၤမ့ၣ်.